တဲလၢတၢ်ကတိၤလၢအလၢာ်ဒုး ပှၤကညီအံၤန့ၢ်ထံန့ၢ်ကီၢ်ညီပၠးလီၤ. အိၣ်ညါဒူၣ်အါထၢအါ, တၢ်လၢပှၤကန့ၢ်ဒုးန့ၢ်ထံဒုးန့ၢ်ကီၢ်အံၤ ပှၤဘၣ်အိၣ်ဝဲတဒူၣ်ဃီ, ပှၤဘၣ်ကဲထီၣ်က့ၤတဖုဃီ, မၤအိၣ်လီၤပြံလၢပြါလံန့ၣ်တဒူၣ်လၢတဒူၣ်. ယတဲခိၣ်နၢ်လၢကဆၢထၢၣ် တဲာ်တဲာ်ဖျုဖျု အိၣ်ဒီးကံၢ်စီ လီၤတံၢ်လီၤဆဲးလၢကဟုကဟုကယာ်က့ၤ အဖိအလံၤ ကထုးဖှိၣ်ပှၤဖှိၣ်အဖိအလံၤတအိၣ်ဘၣ်ဟီမ့ၢ် ယကနၣ်တၢ်တဲတၢ်တဲလီၤအဖှိၣ်န့ၣ် ခိၣ်နၢ်လၢကဟုကယာ်က့ၤအဖိအလံၤလၢ အကဆၢထၢၣ်လၢအိၣ်ဒီးအကံၢ်အစီတအိၣ်ဘၣ်ဟီ ယဆိကမိၣ်န့ၣ်, အဃိန့ၣ် ကဲထီၣ်သးဒ်န့ၣ်လီၤမး. တုၤလၢနဖိနလံၤတဂၤ တၢ်ကူၣ်ဘၣ်ကူၣ်သ့မ့ၢ်ဒိၣ်န့ၢ်နၤ တၢ် အဝဲ တဲမး အမ့ၢ်လဲၣ်အမ့ၢ်ဘူးန့ၢ်နၤဘျီဒုန့ၣ် နထံၣ်အီၤတန့ၢ်ဘၣ်. အဃိန့ၣ်န့ၣ် မၤတဘၣ်ဘၣ်. ယတဲဆါပှၤနီတဂၤဘၣ်. ယဆိကမိၣ်ဒုး နကန့ၢ်ထံန့ၢ်ကီၢ်တမ့ၢ်တၢ်ညီဘၣ်. ဒီးလၢပှၤလၢအခးတဒူၣ်ခး, လၢဟ့ၣ်လီၤသးတဒူၣ်ဟ့ၣ်လီၤသး, အဃိန့ၣ် ဘၣ်ဒိနးလၢပှၤဟ့ၣ်လီၤသးဒူၣ်န့ၣ်မး ယဲဒၣ်တဲ. အဃိန့ၣ် မ့ၢ်မၤတၢ်မုာ်တၢ်ခုၣ်န့ၣ် မၤဝံၤဖီဖီန့ၣ် ဘၣ်မနုၤလဲၣ် နဒုးလိာ်သး ကဲထီၣ် တၢ်သံတၢ်ပှၢ် ပှၤကညီအံၤ မ့ၢ်အိၣ်ဃူအိၣ်ဖိး မ့ၢ်ကဲထီၣ်ဝဲတဒူၣ်ဃီန့ၣ် နကီၢ်န့ၣ် နလိၣ်ဒုးဝဲလဲၣ်. ပယီၤမးတဟဲဘူးဘၣ်. ခီဖျိလၢတအိၣ်တကဲထီၣ်တဒူၣ်ဃီဘၣ်အဃိန့ၣ် ကန့ၣ်လီၤမး. ပမ့ၢ်တဲလၢခိၣ်နၢ် လၢအကပၢပြးတၢ်လီၤတံၢ်လီၤဆဲးတအိၣ်ဘၣ်ဒီး ပှၤတနီၤနီၤကနၣ်န့ၣ်မး, ကနၣ်မုာ်ဘၣ်ဆိ ဝဲပတၢ်ထံၣ်ဒီးပတဲယဲန့ၣ်လီၤမး. အဃိန့ၣ် နီၢ်ကီၢ်န့ၣ် အဝဲကရၢထီၣ်ဆ့ကလၢရၢလီၤဖးသ့ၣ် နီၢ်ကီၢ်န့ၣ် သုတဘၣ်ဆိကမိၣ်လၢတအဲၣ်ဒိးဟဲက့ၤမၤဃုာ်တၢ်တမ့ၢ်ဘၣ်. အဲၣ်ဒိးဟဲက့ၤလဲၤကူ အဲၣ်ဒိးမၤသကိးတၢ်အိၣ်ဒီဒူၣ်, မ့မ့ၢ်တနီၤလၢအိၣ်ဒီးကျိၣ်အိၣ်ဒီးစ့ ကဲထီၣ်လၢ တထ့ရၢန့ၣ်ဒုး လီၤတသးမၤဝဲသ့အီၣ်ဝဲသ့လံလီၤဒုး ဟဲက့ၤမၤဃုာ်တၢ်တမုာ်ဘၣ်ဒုး တၢ်ပာ်န့ၣ်အိၣ်. အဃိန့ၣ် ပကဲထီၣ်ခိၣ်နၢ်ယဆိကမိၣ်န့ၣ် လိၣ်ယဲၢ်မး လၢပှၤကဟဲက့ၤမၤသကိးတၢ်ဒီးသု. အဃိန့ၣ်န့ၣ် တၢ်လၢပှၤကညီအံၤ အတတဲာ်နၢ်လိာ်သးဘၣ်မး, မ့ၢ်ဖျိးစိတဂၤ မ့ၢ်ဒိၣ်စိတဂၤန့ၣ် ကွၢ်လိာ်သးတမုာ်ဘၣ် ကဲထီၣ်ယဲန့ၣ်. အဃိန့ၣ် နကလဲၤအိၣ်ဃူအိၣ်ဖိးယဲလဲၣ်, ဆိကမိၣ်အိၣ်ဃူအိၣ်ဖိးညီလၢၤဘၣ် ပှၤကညီ တၢ် နမ့ၢ်အဲၣ်ဒိးလီၤကီနထံနကီၢ်န့ၣ်န့ၣ် ယူၤထၢထီၣ်ခိၣ်နၢ်လၢအိၣ်ဒီးအကံၢ်အစီပှ့ၤပှ့ၤတဂၤန့ၣ် ပိာ်ထီၣ်အခံကိးဂၤဒဲး ယဲၢ်မ့ၢ်ပှၤဖီၣ်တၢ်စုကဝဲၤဖိ အရ့ဒိၣ်ပှၤဖီၣ်တၢ်စုကဝဲၤဖိလီၤ. ပှၤဖီၣ်တၢ်စုကဝဲၤဖိမ့ၢ်အါန့ၣ် မတဂၤမးတဟဲဃုာ်ဘၣ်မ့ၢ်ဧါ. အအံၤအိၣ်လၢနတဒူၣ်အိၣ်လၢဒူၣ် တပိၢ်တလိၣ်ပဒဲဒုးယဲန့ၣ်လီၤ. နကလဲၤန့ၢ်ထံန့ၢ်ကီၢ်ယၤလီၤ. မ့ၢ်တဲတဲဒီးပှၤကနၣ်နမုာ်နီတဂၤ ဝဲပတမ့ၢ်တၢ်နီတမံၤညါ ပတဲတၢ်ညါက့ၤ ပှၤတဟံးန့ၢ်ပတၢ်ဘၣ်. ပှၤဟဲဆိၣ်ပှၤသ့ၣ်ပတခဲယံၤဘၣ်. ပတၢ်ထံၣ်လၢပကစၢ်လီၤမး.